နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်တနၤညါအံၤ, ယဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ, ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် จับตา DSI ส่งสำนวนคดีถึง ปปช. ตั้งข้อสงสัยแตงโมเสียชีวิตไม่ได้เกิดจากการตกท้ายเรือ အဝဲအံၤမ့ၢ်ဝဲဒၣ် แตงโม นิดา အတၢ်ကစီၣ်ပိာ်ထွဲတစဲး, ကွဲးလီၤဝဲဒၣ်တထီလၢကဲဆီဘၣ် တဲဝဲဒၣ်လၢ DSI န့ၣ် ဆှၢဃီၤဝဲဒၣ်တၢ်ဂ့ၢ်တၢ်ကျိၤလၢအဝဲဃိထံဝဲဒၣ် แตงโม นิดา အတၢ်သံအဂ့ၢ် လီၤတံၢ်လီၤဆဲးတဘျီကဒီး ဆှၢဃီၤဝဲဒၣ်ဆူ ปปช. တၢ်လၢ ปปช. န့ၣ် မ့ၢ်ဝဲဒၣ်ပဒိၣ်အတၢ်ကရၢကရိတခါလၢအထီဒါဝဲတၢ် corruption ဝံၤဘျီန့ၣ်ဒီး DSI န့ၣ် ဒုးအိၣ်ထီၣ်ဝဲဒၣ်တၢ်သံကွၢ်လၢတဲဝဲဒၣ် แตงโม န့ၣ် အတၢ်သံန့ၣ် တမ့ၢ်လၢအဝဲလီၤတဲာ်သံလၢချံလီၢ်ခံအတၢ်သံဘၣ်. အဝဲန့ၣ် DSI ဒုးအိၣ်ထီၣ်ဝဲဒၣ်တၢ်သံကွၢ်တၢ်ဆိကမိၣ်ကကန့ၣ် တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 25 ဃိး 2026 ဖဲမုၢ်နၤခီ 7 နၣ်ရံၣ် 16 ပနံး ဖဲအပူၤကွံာ်အံၤလီၤ. တၢ်ကစီၣ်န့ၣ် ကွဲးဝဲဆူမဲာ်ညါ တဲဝဲဒၣ်လၢပှၤမၤတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ လၢ DSI န့ၣ် အဝဲဃိထံဝဲဒၣ် แตงโม นิดา အတၢ်သံအဂ့ၢ်အကျိၤ တဲဝဲဒၣ် တၢ်ဃိထံအနီၣ်ဂံၢ်န့ၣ် 212568 ဘၣ်ဃးဒီးအဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် DSI အဝဲပာ်ဖှိၣ်ဝဲဒၣ်တၢ်အုၣ်သးသ့ၣ်တဖၣ် တဲဝဲဒၣ်တၢ်အုၣ်သးန့ၣ်ဒီး ပှၤလၢအဟ့ၣ်ဝဲဒၣ်န့ၣ် မ့ၢ်ဝဲဒၣ် แตงโม นิดา အမိၢ် ပကိးလၢ พนิดา สิริยุทธโยธิน ဝံၤဘျီန့ၣ်ဒီး ပှၤလၢဆှၢန့ၢ်ဝဲဒၣ် DSI တၢ်အုၣ်သးအဂၤတဂၤဒီးန့ၣ် အမံၤလၢ อัจฉริยะ เรืองรัตนพงษ์ ပှၤခံဂၤအံၤန့ၣ်ဒီး အဝဲမ့မ့ၢ်လၢ อัจฉริยะ ဒီး ပသ့ၣ်ညါအဂ့ၤတစဲးဖိ တၢ်ခိၣ်လ့ၤလ့ၤတဂၤန့ၣ် အဝဲမၤစၢၤ แตงโม นิดา အတၢ်မူးတၢ်ရၢ်ထီဘိလီၤ. ဝံၤဘျီန့ၣ်ဒီး အဝဲတၢ်ဂ့ၢ်တၢ်ကျိၤန့ၣ် ဘၣ်ဃးဒီး แตงโม นิดา အတၢ်သံန့ၣ်လီၤ. ဝံၤဘျီန့ၣ်ဒီး အဝဲဟ့ၣ်လီၤဝဲဒၣ် တၢ်စိတၢ်ကမီၤသ့ၣ်တဖၣ်လၢ ပရီ အစုပူၤ လၢကလူၤဃုဝဲဒၣ် แตงโม นิดา အတၢ်သံလၢအပူၤကွံာ် လီၤတံၢ်လီၤဆဲး အဂ့ၢ်အကျိၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တၢ်ကစီၣ်ကွဲးဝဲဒၣ်လၢ DSI တကပၤန့ၣ်ဒီး အဝဲဃိထံဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဝံၤလံ သူတၢ်ဆၢကတီၢ်လၢအနံၣ်ညါနၤ အဃိသတးဒီးန့ၣ်ဒီး အဝဲကဆှၢဝဲဒၣ်တၢ်အုၣ်သးလၢ အဒိးန့ၢ်ဝဲဒၣ်သ့ၣ်တဖၣ်လၢ ปปช. အအိၣ်ဖဲလါထီၣ် 26 သီ ခဲဂီၤတနံၤ ဖဲအနၣ်ရံၣ် 10 ခဲဂီၤအံၤန့ၣ်လီၤ. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် ဘၣ်ဃးဒီးကီၢ်ကၠီၣ်တဲၣ်အဝဲၤကျိၤ လၢတၢ်ထဲသိးတုၤသိးတၢ်တီတၢ်လိၤအဝဲၤကျိၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်တဲဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ကဘၣ်တၢ်ဆှၢဃီၤဝဲဒၣ်လၢ ปปช. ဝံၤဘျီန့ၣ်ဒီး ကဘၣ်လဲၤဝဲဒၣ်ဒ်သိးဒီးထံကီၢ် တၢ်သိၣ်တၢ်သီတၢ်ဘျၢအသိး ဝံၤဘျီန့ၣ်ဒီး အဝဲကဃိထံက့ၤဝဲဒၣ်ပှၤလၢအဘၣ်ထွဲဒီး ပှၤမံၤပှၤသၣ်လၢ ပပ ဝံသးစူၤလၢ DSI ဆှၢဃီၤဝဲဒၣ်ဆူ ปปช. အအိၣ်န့ၣ် အိၣ်ဒီးပှၤမံၤပှၤသၣ်မး. တၢ်ကစီၣ်လၢအဂၤတခါန့ၣ် ယထံၣ်ဘၣ်န့ၣ် တဲဝဲဒၣ်ပၣ်ဃုာ်ပှၤကညီအဂၤ 40 ညါ လၢတၢ်ဘၣ်ထွဲဒီး แตงโม นิดา အတၢ်သံတဘျီညါအံၤ ဘၣ်ဆၣ် PPTV ဒုးတကွဲးဝဲဒၣ်ဘၣ်. ယတိၢ်န့ၢ်လၢတၢ်ကစီၣ်အဂုၤအဂၤသ့ၣ်တဖၣ်န့ၣ်ဒီး တဲဝဲဒၣ် ပှၤအဂၤ 40 န့ၣ် မ့ၢ်ပဒိၣ်အပှၤအါဒၣ်တၢ်တက့ၢ် အဃိသတးဒီးန့ၣ် ခီဖျိလၢပှၤသ့ၣ်တဖၣ်န့ၣ် မ့ၢ်ပဒိၣ်အပှၤအဃိ DSI ဘၣ်ဆှၢဝဲဒၣ်တၢ်ဂ့ၢ်တၢ်ကျိၤဆူ ပပช. အအိၣ်န့ၣ်လီၤ. အဃိန့ၣ်ဒီး ခါခါအံၤန့ၣ်ဒုး လၢအဝဲဒၣ်တၢ်ထဲသိးတုၤသိးတၢ်တီတၢ်လိၤ အဝဲၤကျိၤန့ၣ်ဒုး တဲဝဲဒၣ်လၢပဆၢတဲာ်တသ့ဒံးဘၣ်. မ့ၢ်ကၠီသူဧါ မ့ၢ်ကၠီဝါ ဖဲလဲၣ်တဂၤလဲၣ် အိၣ်ဒီးအတၢ်ကမၣ် ကကလဲၣ် ကကလဲၣ်န့ၣ် ပကဘၣ်အိၣ်ခိးလၢ ပပช. ဒိးန့ၢ်ဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဝံၤဘျီန့ၣ်ဒီး အသုဝဲက သမံသမိးဝဲဒၣ် ပှၤမံၤပှၤသၣ်သ့ၣ်တဖၣ် မ့ၢ်ဝံၤမ့ၢ်တဲာ် ကဘၣ်န့ၣ်တတီၤဖိညါတၢ်န့ၣ် တဘျီကဒီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲဒၣ်လၢ DSI တကပၤန့ၣ်ဒီး အဝဲဃိထံဝဲဒၣ် แตงโม นิดา အတၢ်သံအဂ့ၢ်န့ၣ် ဒုးအိၣ်ထီၣ်ဝဲဒၣ် တၢ်ဂ့ၢ်တဘျုးထံၣ်ညါ ဘၣ်ဃးဒီးတၢ်လီၤတဲာ်လၢချံပူၤအဂ့ၢ်, ဘၣ်မနုၤအဃိသတးလဲၣ်, တဲဝဲဒၣ်လၢတၢ်မၤနီၣ်မၤဃါလၢ GPS န့ၣ် လီၤဆီဒၣ်တၢ်ချံအ GPS ဒီး phone အ GPS ဒီး camera လၢတၢ်ဘၢၣ်တံၢ်ဘၢၣ်တီၤလၢထံကျိနံၤသ့ၣ်တဖၣ်န့ၣ် တဲဝဲဒၣ်တၢ်အုၣ်သးသၢခါန့ၣ် အတဖိးမံလိာ်အသးဘၣ်. အဃိသတးဒီးန့ၣ် နကတဲလၢတဲကမိနံၣ်ဒါလီၤတဲာ်လၢချံအလီၢ်ခံ ဒီးအဆၢကတီၢ်ဖဲန့ၣ်ခါန့ၣ် တဲကမိနံၣ်ဒါအ phone န့ၣ် ဘၣ်တၢ်ပံးကွံာ်ဝဲ internet လီၤမၢ်ကွံာ် 3 နၣ်ရံၣ်ဒီး 9 ပနံးညါ. အဃိသတးဒီးတၢ်ဆၢကတီၢ် 3 နၣ်ရံၣ် 9 ပနံးန့ၣ် ပှၤတသူ phone ဘၣ်, ပှၤတဒိတၢ်ဂီၤဘၣ်. အဃိသတးဒီးန့ၣ် လီၤဆိကမိၣ်တခါ လၢဆၢကတီၢ်ဖဲန့ၣ်အခါန့ၣ် ဘၣ်တၢ်သူ internet ဘၣ်ဆၣ်သနာ်က့ဒီး တမ့ၢ်လၢအဝဲ phone အ internet ဘၣ်, ကမ့ၢ်လၢဟံၣ် internet ဧါ မ့တမ့ၢ်အီၤလၢ Wi-Fi အဂၤတတီၤတီၤသ့ၣ်သ့ၣ်. အဃိသတးန့ၣ် DSI န့ၣ် ဒုးအိၣ်ထီၣ်ဝဲဒၣ်တၢ်သံကွၢ်တၢ်ဆိကမိၣ် တဲဝဲဒၣ်လၢ တဲကမိအတၢ်သံန့ၣ်ဒီး တမ့ၢ်တၢ်လီၤတဲာ်လၢချံအလီၢ်ခံ ဒီးတမ့ၢ်တၢ်လၢချံအပာ်ကၤဘၣ်အီၤ ဒီးသံတမ့ၢ်ဘၣ်. ဘၣ်မနုၤအဃိသတးလဲၣ်, ပမ့ၢ်ဘၣ်ကွၢ်လၢတၢ်အုၣ်သး တၢ်လီၤမၢ် 3 နၣ်ရံၣ်ဒီး 9 ပနံးန့ၣ် ဖျါလၢတဲကမိနံၣ်ဒါန့ၣ် တအိၣ်လၢကဘီထံပူၤဘၣ်လၢအတိခိၣ်လံ, တဲဝဲဒၣ်ဒ်န့ၣ်. တၢ်တခါန့ၣ် မ့ၢ်မၤသးဒ်လဲၣ်, တၢ်မ့မ့ၢ်ကန့ၣ်န့ၣ် ဒ်သိးဒီး DSI ဒုးအိၣ်ထီၣ်တၢ်သံကွၢ်ဒ်ပှၤဒိသံပဲလီၤဂီၤလၢထံကျါလီၤ, မ့မ့ၢ်ကန့ၣ်မး. အဃိသတးဒီးန့ၣ်ဒီး လီၤဆိကမိၣ်က့ၤနၤ, ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါ ဒီးတဲဝဲဒၣ်လၢဘၣ်ဃးဒီးတၢ်ပူၤလီၢ်ပူၤကျဲ လၢအကဲထီၣ်ဝဲဒၣ်အသးလၢတဲကမိနံၣ်ဒါအလိၤန့ၣ် တဲဝဲဒၣ်လၢထံၣ်ဘၣ်လၢတၢ်ပူၤလီၢ်တဘျုးတီၤ အကျါန့ၣ် ပတထံၣ်န့ၢ် DNA လၢတဲကမိနံၣ်ဒါအ DNA န့ၣ် ကဘုးတးလၢကဘီထံအပာ်ကၤလိၤနီတခါဘၣ်. အခီပညီန့ၣ် ဖဲအပူၤကွံာ်န့ၣ်ဒီး ပှၤပိာ်ခွါလၢအအိၣ်လၢချံပူၤခံဂၤသၢဂၤန့ၣ် တဲဝဲဒၣ်လၢအတၢ်လီၤတဲာ်လၢချံပူၤ ဒီးတၢ်ပူၤလီၢ်ပူၤကျဲလၢအကဲထီၣ်န့ၣ် အဘၣ်ဝဲဒၣ်ဒီးကဘီထံအပာ်ကၤ, ဘၣ်ဆၣ် DSI တဲဝဲဒၣ်လၢကဘီထံအပာ်ကၤလိၤန့ၣ် ပတထံၣ်န့ၢ်တဲကမိနံၣ်ဒါအ DNA ဘုးတးကဲထီနီတစဲးဘၣ်. အဃိသတးန့ၣ် တဲဝဲဒၣ်လၢ တခါဒီး တဲဝဲဒၣ်လၢ တၢ်ပူၤလီၢ်အမျိုး လၢအကဲထီၣ်အသးန့ၣ် တလီၤဂာ်ဒ်သိးဒီးကဘီထံပာ်ကၤဂဲၤပှၤဘၣ်. ဝံၤဘျီန့ၣ် တၢ်ပူၤလီၢ်ပူၤကျဲ အလဲၤတၢ်နီၤ အခီပညီ ပကတဲကလဲၣ်ဃီလဲၣ် တၢ်ပူၤလီၢ်အလိၤဧါ အဒိၣ်ဃီဧါ အဒိၣ်တဲာ်ဧါ သ့ၣ်တဖၣ်န့ၣ် တလိၤလီၤအသးဒီးကဘီထံပာ်ကၤဂဲၤပှၤကညီဘၣ် တဲဝဲဒၣ်. အကျဲတလိၤလီၤအသးဒီးကဘီထံပာ်ကၤမ့ၢ်ဂ့ၤပှၤကညီန့ၣ် အကျဲကဘၣ်လဲၤကလဲၣ်ကလဲၣ်န့ၣ်မး အဲၣ်ဒိးစံးဝဲဒၣ်ကန့ၣ်န့ၣ်. အဃိန့ၣ် တဲဝဲဒၣ်လၢ ไม่สามารถเกิดขึ้นพร้อมๆกันในหลายจุดในคราวเดียวกัน အဃိသတးဒီးန့ၣ် တဲဝဲဒၣ် ကဘီထံမ့ၢ်ဂဲၤတဲကမိနံၣ်ဒါန့ၣ် အလဲၤသးတသ့ဘၣ်လၢကဂဲၤဝဲဒၣ်လၢအကံၣ်ဒုၣ်တဘျီဘျီ လၢအစုလိၤတဘျီ ဟ့ၣ်တၢ်ဒိကန့ၣ်မး တကတီၢ်ဃီန့ၣ် ကဂဲၤဝဲဒၣ်လၢန့ၣ်တတီၤလၢအံၤတတီၤန့ၣ် အလဲၤသးတသ့ဘၣ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်တခါအံၤန့ၣ်ဒီး ယဆိကမိၣ်သးလၢ အိၣ်က့ၤလၢ အဝဲပီပီဆီလီၤ ကဘၣ်ဃိထံက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဘျီကဒီးမ့ၢ်ကမၤက့ၤဝဲဒၣ်ကလဲၣ် တၢ်ဂ့ၢ်တခါအံၤဒီး ဒ်ဃိထံဒီး ဒ်ယီၤထီၣ် ဒ်ဘံဘူထီၣ် ဒ်အါထီၣ်လီၤ. အဃိသတးဒီး ပှၤဘၣ်ထွဲအဂၤယဲၢ် ဝံသးစူၤအဂၤလွံၢ်ခံ လၢတၢ်ကစီၣ်တနီၤနီၤပာ်ဖျါဝဲဒၣ်န့ၣ်ဒုး ယဆိကမိၣ်သးလၢပၢၤကီၢ်ဒုး ကပၣ်ဃုာ်ဒုးလီၤတံၢ်လံ. ဘၣ်မနုၤအဃိသတးလဲၣ် ပှၤပိာ်ခွါလၢအအိၣ်လၢချံပူၤလၢ အဝဲဒၣ်ဒုးအီၣ်တဲကမိနံၣ်ဒါအမိၢ်စ့ဆၢကတီၢ်ဖဲန့ၣ်အခါန့ၣ် ပှၤသ့ၣ်တဖၣ်န့ၣ် ကဲပှၤဒိၣ်ကျိၣ်ဒိၣ်စ့. အဃိန့ၣ်ဒီး အဝဲဒုးအီၣ်တဲကမိနံၣ်ဒါအမိၢ်စ့န့ၣ် တစှၤလံဘၣ်. ဝံၤဘျီန့ၣ် အပတီၢ်တုၤလၢပှၤသ့ၣ်တဖၣ်န့ၣ် အိၣ်ဒီးအ power လၢပၢၤကီၢ်ခိၣ်ဖဲ နွံထဘူရံသ့ၣ်တဖၣ်န့ၣ် အဖီခိၣ်ဒံး. အဃိန့ၣ် ဘၣ်တဘၣ် တၢ်ဘျၢကျိၣ်ဘျၢစ့ တၢ်ဘှဲၣ်ကျိၣ်ဘှဲၣ်စ့ ကကဲထီၣ်အသးဒိၣ်ဒိၣ်မုၢ်မုၢ်သ့, ဒ်သိးဒီးတၢ်မူးတၢ်ရၤသ့ၣ်တဖၣ် သုတတုၤလၢပှၤလၢအမၤတၢ်ကမၣ်နီၢ်နီၢ်သ့ၣ်တဖၣ်အအိၣ်တဂ့ၤန့ၣ်လီၤ. အဃိန့ၣ် DSI န့ၣ် ဒ်သိးယတဲဖဲမုၢ်ကၢၢ်န့ၣ် လီၤဂာ်ဘၣ်ယၤလၢဖျါလၢပှၤဘၣ်ထွဲဒီးတၢ်ဂ့ၢ်တၢ်ကျိၤတခါအံၤလၢ DSI ဃိထံဝဲဒၣ်န့ၣ် အိၣ်အဂၤ 40 ညါ တၢ်ကမၤသးက့ၤကကလဲၣ်ဒုး ပတဲတဘၣ်ဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢ အထရံယါ န့ၣ်ဒုး အဝဲ တဲဝဲဒၣ်လၢပကဘၣ်မၤစၢၤမး, ပကဘၣ်မၤစၢၤတဲကမိၣ်ဒ်သိးဒီးတၢ်သံတဘျီအံၤ အဆၢကဘၣ်ဖျါထီၣ် နီၢ်နီၢ်ကီၢ်ကီၢ်လီၤ. မ့တမ့ၢ်ကန့ၣ်ဘၣ်ဒုး နမၢကျိၣ်စ့ မၤနၢၤပှၤကညီ, ပှၤသံကလီကကဲအံၤန့ၣ်ဒုး တသ့ဘၣ်မး, တသ့ဘၣ်. အဃိန့ၣ်ဒီး ကဘၣ်ဃိထံတုၤလၢအန့ၣ်လီၤ. ဘၣ်ဃးဒီးအတၢ်သံနီၢ်နီၢ်ကီၢ်ကီၢ်န့ၣ် အလဲၤသးအဂ့ၢ်အကျိၤကကလဲၣ်န့ၣ်လီၤ. ပာ်ဖျါဒုးသ့ၣ်ညါသုသကိးထဲအံၤလီၤ. တၢ်ဘျုး.